တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး ပဝဲကိးဂၤဒဲး, ဒီးယအိၣ်ကတဲာ်ကတီၤသးဒီးပထံၣ်ဘၣ်လၢ တဟါညါအံၤန့ၣ် ဖိဒံဖိသၣ်ဆံးအိၣ် သးစၢ်အိၣ်, ဒီးပှၤကူၣ်ဘၣ်ကူၣ်သ့အိၣ် ခိၣ်နၢ်ဖးဒိၣ်သ့ၣ်တဖၣ်အိၣ် ခိၣ်နၢ်ခဲလၢာ်မ့ၢ်နီၤ. အဃိသတးန့ၣ်ဒီး ယအဲၣ်ဒိးဟ့ၣ်တၢ်ကစီၣ်အခိၣ်တီန့ၣ် tips to carry on, tips to carry on န့ၣ် ကျဲသရ့ၣ်လၢတၢ်လဲၤဆူညါအဂီၢ်, ကျဲသရ့ၣ်လၢတၢ်လဲၤဆူညါအဂီၢ်, ဖဲန့ၣ်ကပာ်လၢပှၤခဲလၢာ်အဂီၢ်, ဒီးပကသ့ဟံးန့ၢ်တၢ်မၤလိဒီး ပကစၢ်ဒၣ်ပဝဲ ပကဟံးန့ၢ် ကျဲအသရ့ၣ်လၢပကလဲၤဆူညါအဂီၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ယထံၣ်ဘၣ်ပသရၣ်မုၣ်ဆၢထံၣ်, ဒီးယသးခုယဝဲၢ်သရၣ်မုၣ်ဆၢထံၣ်န့ၣ် ပဟး campaign ပျီမးပျီ, ဒီးတဘျီဃီန့ၣ် ယကဟ့ၣ်တၢ်ကစီၣ်ဝဲအံၤန့ၣ် တဘျီဃီယသ့ၣ်နီၣ်ထီၣ်လၢ စးထီၣ်ယထီၣ်လံာ်စီဆှံကၠိ ဖဲယသးအိၣ် 10 ဃီန့ၣ် ပလဲၤ campaign အဆိကတၢၢ်န့ၣ် လၢတၢ်လီၢ်ဖဲလဲၣ် လၢတၢ်မၤအသးခဲအံၤလၢ တၢ်ဒုးကဲထီၣ်ဒီး တၢ်ဟးဂူာ်ဟးဂီၤအလီၢ်မ့ၢ်နီၤ လၢဝၣ်ကီၢ်, ပအိၣ်လၢလါၡိဒီးပဘၣ်လဲၤဆူန့ၣ်လၢပခီၣ်န့ၣ် ပလဲၤတံာ်တၢ် 3 လါ ခဲတၢ်လီၢ်သ့ၣ်တဖၣ်န့ၣ် ဖဲပလဲၤအခါန့ၣ် ထံကျိ ထံကျိမ့ၢ်နီၤ အဟဲလၢ pipeline သ့ၣ်တဖၣ်န့ၣ်တအိၣ်, ဒီးထံဆှါမးဆှါ တယဆိကမိၣ်လီၤ ဟ့ၣ်အ့ လၢယတၢ်အိၣ်မူအပူၤန့ၣ် ကစၢၢ်အထီ ဒီးကစၢၢ်အလီ အထီကတၢၢ်ဒီးအယီၢ်ကတၢၢ်န့ၣ် ကမ့ၢ်ဒၣ်လီၤဖဲအံၤလီၤ. ယလဲၤထီၣ်ပူၤအဆိကတၢၢ် ဒီးတၢ်သူပသးထံလီၤ. ဟ့ၣ်အ့ ထံလၢာ်လံ ပစိာ်ထံလဲၣ်တကဲ, ထံလၢာ်ဒီး ပသကိးမုၣ်ဝါသရၣ်မုၣ်တဂၤဒီး ဝဲတဲဝဲဒၣ် တလိၣ်စိာ်ထံဘၣ်, ထံအိၣ်တၢ်လီၢ်ကိးပူၤဒဲး, ဒီးပလဲၤအ့ၣ်ထံလၢာ်လံ ပကမၤဒ်လဲၣ်. ဘျီန့ၣ် ကစၢ်ဧၢ မ့တမ့ၢ်လၢနၤဘၣ်ဒီး ယလဲၤတကဲလၢၤဘၣ်. ဝံသးစူၤလီၤ ထံမ့ၢ်တအိၣ် ပလဲၤဆူညါတသ့, ထမင်းအသက် 7 ရက် ရေအသက် 1 မနက် တအီဘၣ်လၢထံလၢၤဘၣ်. လူၤ 5 နၣ်ရံၣ် 3 နၣ်ရံၣ် 4 နၣ်ရံၣ် 5 နၣ်ရံၣ် တအီထံဝဲလဲၤဆူညါတသ့လၢၤဘၣ် ကပၢၤအီၤန့ၣ်ယွၤမး တၢ်ဘှံးပသး, ဘျီပသကိးမုၣ် ပသရၣ်မုၣ်ဖးဒိၣ် Doctor အ့နွဲၣ် အဝဲတဲဝဲဒၣ် လၢတၢ်မဲာ်ညါန့ၣ် ထံယံာ်နံၣ်နံၣ်လံဘၣ်, ငါအသံကြားရတယ် လာခဲ့ ကိးဝဲဒၣ်, အီၣ်မ့ၢ်ယၤစူၤဒီး ဆၢထၢၣ်ဒီးလဲၤကဒီး, လၢပနၢ်ဟူထံတီၤ, ဃ့ယွံထံယွၤလီၤ, ပသးခုပသ့ၣ်လီၤ, ပသးခုတၢ်န့ၣ်အ့ၣ်, ဖဲအန့ၣ်မး, ပသးဝံၣ်တၢ်ကဲ, ပအိးထံပသးဝံၣ်တၢ်ကဲ, တၢ်မနုၤလဲၣ် ကျေးဇူးဒီး ပသးဝံၣ်တၢ်န့ၣ်, ပသးဝံၣ်တဘျီဃီဒီး, ပအိးထံအ့ၣ်အီဘဲမးဘဲလီၤ, လီၢ်ခံအီၤတၢ်သီၣ်ဖြါဖြါဘၣ် ပကွၢ်ထီၣ်ဘၣ်, ဟၢလၢတၢ်ဖီခိၣ်န့ၣ် ပှၤလူၤထံဒီတဒူၣ်ဒီး, ပအိးထံတခါန့ၣ်ဒီး, ဘဲအီၤလီၤ, ဟဲက့ၤထီၣ်လၢကီၢ်ယူၣ်ဖဲအံၤန့ၣ်, လီၤဖဲန့ၣ် ထီၣ်ဖဲန့ၣ် လီၤဖဲန့ၣ်, ဒ်လဲၣ်ဒ်လဲၣ်လီၤ ပထၢနုာ်လၢပထံပူၤပှဲၤလံ, ဘၣ်စိာ်မ့ၢ်ဘၣ်တစိာ်လဲၣ်, ဘၣ်စိာ်မ့ၢ်ဘၣ်တစိာ်လဲၣ်, တၢ်ဝဲအံၤဒုး မ့ၢ်တစိာ်န့ၣ် ဘျီသရၣ်မုၣ်အီၤတဲပှၤ, နောက်ရှေ့ ဟိုဥစ္စာ 2 နာရီလောက်ဆိုရင် အဝဲမ့ၢ်တဲ 2 နာရီ န့ၣ် ဒ်သိးပှၤကညီအလၢာ်တကွံာ်လီၤ. ပှၤကညီမ့ၢ်တဲလၢာ်တကွံာ်န့ၣ် အဝဲန့ၣ်နတီၢ်ဘၣ်လီၤ တၢ်နအိၣ်လၢကစၢၢ်ဒီခိၣ်နကွံာ်ဃီန့ၣ် လၢကစၢၢ်သၢဖျၢၣ်လီၤ. နောက် 2 နာရီဆိုရင် ရေသိပ်တွေ့မယ်. အကွၢ် ဟံ ငါတို့ကလည်း ကျေးဇူးတော်ချီးမွမ်းတယ်. အပှၤလည်း ဟိုတသုတ်ကလည်း ရေချိုးတာ တော်တော်ပျော်မှာပဲ. ဘာဖြစ်ဖြစ်ကွာ ကျန်းမာရေးအတွက်ပဲ. အီထံဝံၤန့ၣ် တၢ်ဘၣ်တ့ဒီး လဲၤကဒီးဆူညါ ပလဲၤတုၤလၢတၢ်လီၢ်န့ၣ် လၢမုၢ်ခံတၢ်နး မ့ၣ်အူတအိၣ်ဖးဆါတအိၣ်, မ့ၣ်အူတအိၣ်ဖးဆါတအိၣ်, အန့ၣ်ယလဲၤတုၤဝံၤခံဘျီ လီၢ်ခံတဘျီပလဲၤန့ၣ်န့ၣ် အိၣ် 4 နံၣ် 5 နံၣ်ဝံၤပလဲၤန့ၣ်န့ၣ် ကဲထီၣ်ဒ်သိးထံဂၤကီၢ်ဂၤ ပှၤမၤမ့ၣ်အူကပီၤကျံၤကျုာ်ထံဟဲခဲလၢာ်လီၤ. ဖဲန့ၣ်အခါန့ၣ် ပလဲၤထံတအိၣ်ဒီး ပမံတၢ်ဘှံးပသးလီၤ. ပှၤဒိအီၣ်ပှၤ ပဘၣ်မံဒီး မနၤခီန့ၣ် တၢ်ဂိၢ်ပသ့ဒီး ပဘၣ်မံလၢထွံၣ်ဖိဆဲမး နမံမုၢ်နၤ ထွံၣ်ဆဲန့ၣ် နတထံၣ်အီၤဘၣ် အဝဲသ့ၣ်လူၤတၢ်မံလၢ မုၢ်နၤခီန့ၣ် နမံမံဘၣ်န့ၣ် လၢအဝဲသ့ၣ်အဟံၣ်န့ၣ် ပှၤမၤဖုၣ်ဖုၣ်ဖိဒီးတၢ်ခၢၣ်သးန့ၣ် ပှၤမၤ န့ၣ် မ့ၣ်အူဒီး ပှၤမံလၢမ့ၣ်အူကပၤ, ဒီးပှၤမံမ့ၣ်အူကပၤဒီး မုၢ်နၤခီန့ၣ် ထွံၣ်ဆဲဟဲတိဒီးမံဒီးပှၤ, ဒီးဝဲတမံဘူးဒီးထွံၣ်ဒီး ဘျီဘၣ်ဆၣ်န့ၣ် ပမံဘူးဒီးထွံၣ်ဒီး စးထီၣ်မၤတၢ်သးခုကစီၣ်တၢ်မၤန့ၣ် ဒီးထွံၣ်မံပာ်မးကလုၢ်လီၤ. ပအဲၣ်ဒိးလၢထွံၣ်ဟဲမံလၢပကပၤတဒူတဒူန့ၣ်မး ကလၢာ်မးနီၤ, ကလၢာ်ဘီ, ပမံဘၣ်မုာ်မုာ် ဒီး ဂီၤခီပပၢၢ်ထီၣ်န့ၣ် ပှၤတဲဝဲလၢအကျိာ်လီၤ. အဝဲသ့ၣ်ကတိၤပယီၤကျိာ်တဘၣ်ဘၣ်. ဟဲပာ်န့ၢ်ပှၤထံတခွး, ထံဖိတခွးဖိန့ၣ်, ဒီး အဝဲန့ၣ် ဆရာဆရာမတို့ မျက်နှာသစ်ဖို့ တဲ့, ယသကိးမုၣ်တဲဒၣ် ဝါပံၤန့ၣ်ဒ်အံၤလီၤ. ဒီးယစဉ်းစားကွၢ်လၢ ထံတခွးဒုးတၢ်ပအိၣ် ပသ့ 12 အသးပျၢ်မဲာ်ဒ်လဲၣ်. ဘၣ်ဆၣ်န့ၣ်လၢပကျါန့ၣ်န့ၣ် ပှၤနၢသံနၢဃၣ်ပာ်တဂၤ, ဒီး ဆီတဂၤန့ၣ် အခ့ကဲထီၣ်သရၣ်ဒိၣ်လံနီၤ, ကစၢ်ယွၤဆိၣ်ဂ့ၤဆိၣ်ဝါ, နၢသံနၢဃၣ်န့ၣ် လၢပစးထီၣ်ဒီး အန့ၣ် လ့ၤမဲာ်အူလၢ ဝ့ၢ်တကူၣ်ဒီးတၢ်တမုာ်ဆ့ၣ်နီၤသးလၢကပၤ နၢသံနၢဃၣ်န့ၣ်, ဘၣ်ဆၣ်သနာ်က့ ဟ့ၣ်တၢ်တဂၤဒုးမံ အဆၢထၢၣ်ဒုးမံ မၤထံတကျိာ်ဒုးယဲဒုး ယပျၢ်မဲာ်တဘူၣ်လၢၤဘၣ်. စးထီၣ်မၤတၢ်သးခုကစီၣ်တၢ်ပာ်သးနီၤ. ဘျီယဲယဂဲၤဆၢထၢၣ် ယကွၢ်ဃီၤပှၤတဂဲၤဆၢထၢၣ်ဒံးဘၣ် ယဂဲၤထၢၣ်ဆိ, ဘျီယလဲၤဟံးဃီၤထံတခါန့ၣ် မ့ၢ်ယမံမၤခဲလၢာ်ဒုးတညီဘၣ်ဝဲ, ဟံးထီၣ်စ့ကၤအနွံဖိဝဲ ထီၣ်ဂီၤလၢထံဝဲ ပမၤပမဲာ်ချံဖိခံဖျၢၣ် ပျၢ်မဲာ်ဝံၤ, ပျၢ်မဲာ်ဝံၤ, ဒီးခံဘၣ်မၤပှၤဂဲၤဆၢထၢၣ်, ဒီးပှၤကအီၣ်တၢ်လီၤ. ကအီၣ်တၢ်န့ၣ် အဝဲထံဆှါကံလီၤ. ယဲယဂဲၤဆၢထၢၣ်ညီနုၢ်ဂီၢ်မး ယမံဆိယဂဲၤဆၢထၢၣ်ညီနုၢ်ညီဂီၢ်ဒီး ယလဲၤကွၢ်ဒီး ဟံးအံၤ နဟးအီၣ်တၢ်န့ၣ်မး နဟးန့ၣ်တၢ်ဘှံးနသး နအီၣ်နဆၣ်ဘဲဘၣ်. အဝဲသ့ၣ် ပှၤအီၣ်မ့ၤန့ၣ် ပှၤအီၣ်မ့ၤလၢအန့ၣ်မး ဝၣ်အကျိာ်ဖိသ့ၣ်တဖၣ်န့ၣ်မး ပှၤအီၣ်ဒ်န့ၣ်, ဘျီအဝဲသ့ဝဲဒၣ် ဝၣ်အကျိာ်ရှဲန့ၣ် သ့ဝဲတခါတခါတခါ ပာ်ဝဲထံဝဲန့ၣ် တလူကွံာ်ဝဲ, တလူကွံာ်ဝဲဒီး ဖီအီၣ်ဝဲဒၣ်ထီၣ်ညၣ်ဒီးတၢ်ဒိး, ဟံးဝဲထံဝဲန့ၣ် ထၢနုာ်ဝဲ တၢ်တဘျီညါဒုးတၢ်တဂီၤန့ၣ်ဒုး ယသကိးမုၣ်ဂဲၤဆၢထၢၣ် ပကဘၣ်လဲၤဒၣ်ယံၤ, ယတဲ ဒီးန့ၣ် မကောင်းဘူး မစားဘူး ယတဲ, ပှၤတဲပှၤကဘၣ်လဲၤဒၣ်ယံၤ နထီၣ်ကစၢၢ်, နေမကောင်းဘူး ကျမတော့ မစားဘူး ပှၤဟဲဖီၣ်ကွၢ်ယခိၣ် ကိုယ်လည်း မပူၤ, အ့ ကိုယ်မပူၤဘူး ဒါပေမဲ့ နေမကောင်းဘူး တၢ်တမအီၣ်သးလဲၣ်နီၤ, ဒီးကျိာ်ရှဲန့ၣ်ထွံၣ်လ့ၤဖဲန့ၣ်, အဘျီတၢ်တမအီၣ်သးဝဲအါ, ဘျီပှၤတဲတဲလီၤသးလၢအကျိာ် ပှၤဘိၣ်န့ၢ်ယၤ ပှၤဘိၣ်န့ၢ်ယၤမ့ၤဖိဒီးကသူဖိန့ၣ် ပှၤဘိၣ်တံၤကဘံၣ်ဖိ, ပှၤဘိၣ်လၢတၢ်သ့ၣ်လၣ်, လၢပထီၣ်ကစၢၢ်, ဟဲအ့ၣ်ထီၣ်တကဲလၢၤဘၣ်, တၢ်မၤနတအီၣ်နဆၣ်န့ၣ်, ဒီးလီၢ်ခံဘီဒီးပှၤတဲပှၤဟဲစိာ်န့ၢ်နၤ, ဘျီယအီၣ်, ယအီၣ်လီၤ, တၢ်တဘျီညါန့ၣ် ထံဂ့ၤတဂ့ၤတသ့ၣ်ညါလၢၤ ဟဲဖၢသၣ်ဝံၤအီၣ်လီၤ. ထွံၣ်အီၣ်ဖဲန့ၣ် ပှၤကညီအီၣ်ဖဲန့ၣ်, ထွံၣ်လ့ၣ်အီၣ်ဖဲန့ၣ် ပှၤကညီလ့ၣ်အီၣ်ဖဲန့ၣ်, အဝဲန့ၣ်တၢ်မနုၤလဲၣ်န့ၣ် အဲၣ်ဒိးတဲ, ပတၢ်အိၣ်မူန့ၣ် တဘျီတခီၣ်န့ၣ်န့ၣ် တၢ်လၢပတအဲၣ်ဒိးမၤ, တၢ်လၢပတဆိကမိၣ်နီတခီၣ်, တၢ်လၢပတဆၢထံၣ်န့ၣ် ပဆၢထံၣ်ဘၣ်အီၤဒီး နကလဲၤဒ်လဲၣ် ဆူမဲာ်ညါန့ၣ် နကမၤဒ်လဲၣ်. တၢ်လၢပတဆၢနၢ်ဟူန့ၣ် ပနၢ်ဟူဘၣ်, ပကမၤဒ်လဲၣ်. ဒီးပသရၣ်မုၣ်ဆၢထံၣ်, ပမၤမၤသရၣ်မုၣ်ဆၢထံၣ်, အဝဲတီခိၣ်ရိၣ်မဲဒီး ယတဲအီၤ ယကဟဲကိး ကလၤဝါလံာ်စီဆှံကၠိဖိသ့ၣ်တဖၣ် လၢမုၢ်နုာ်ကဂီၤန့ၣ် မုၢ်နုာ်ကစၢၢ်န့ၣ် ပကလဲၤကွင်းဆင်းလို့ဆို အဝဲဒီးယၤခံဂၤ ပလဲၤဘၣ် ပလဲၤတုၤလၢသဝီတဖျၢၣ်န့ၣ် အဝဲ နမ့ၢ်တၢ်လဲၤဟးတၢ်လီၢ်ခံန့ၣ် အဝဲဟ့ၣ်နၤဒိခံဘိ, ဒိခံဘိဆို ပှၤလၢအသ့ၣ်ညါလီၤ. အဝဲတဲလဲၤဖဲန့ၣ်န့ၣ် သ့ၣ်ခူကျိာ်အိၣ်တကျီ, လဲၤလီၤ. ဒီးယတဲဒိန့ၣ် တဘိဒီးဘၣ်လီၤမး ခံဘိတလိၣ်ဘၣ်. သရၣ်မုၣ်ဧၢ လဲၤနကသ့ၣ်ညါ ဟဲ လဲၤစိာ်တဘိလီၤ. အဝဲတၢ်နဘၣ်မၤခံဘိမး နဘၣ်မၤဒံးခံဘိမး, နဘၣ်မၤဒံးခံဘိလီၤ နတီဘၣ်လီၤ. ဒီးထီၣ်ဝဲန့ၣ်န့ၣ် ပှၤပိာ်ဒီး ပိာ်အီၤဘဲလီၤ. ပိာ်အီၤဘဲဒီး ယဲယလဲၤဟ့ၣ်ကူၣ်သဝီသးပှၢ်ဒီးတၢ်အိၣ်ဖှိၣ်သရၣ်န့ၣ် ဝံသးစူၤလီၤ လၢတမ့ၢ်လၢတခါန့ၣ်အီၤဘၣ်နီၤ, ပတခါန့ၣ်ဘၣ် ဝံသးစူၤဘီနံၤ တၢ်ဟးလီၢ်ဖိတဖျၢၣ်, ဒီးပလဲၤဟ့ၣ်ဂံၢ်ဟ့ၣ်ဘါဒ်န့ၣ်ဒီး အဝဲ ဘျီန့ၣ် campaign အနံၤန့ၣ် ပလဲၤဘီ, ပလဲၤဘီန့ၣ် တၢ်ဟးလီၢ်တဖျၢၣ်န့ၣ် လီၤအဲၣ်လီၤကွံ, မၤဝဲအခီၣ်ဖးတထီအံၤ, မၤဝဲအခီၣ်ဖးထီဒီး နမံၤယၤကွၢ်မးနီၤ, ပှၤထီၣ်ဃီဒီး ဝဲပစးပလီၢ်လ့တၢ်ဆူၣ်ဂဲၤ တၢ်ပအိၣ် 18 နံၣ် 19 နံၣ်န့ၣ် မတၤဘၣ်သူၣ်တဲမလဲၣ်ဟ့ၣ်န့ၣ် ဝဲပလဲၤဆ့ၣ်နီၤလၢတၢ်ဟးလီၢ်မဲာ်ညါ တထံၣ်ဘူးဝဲတၢ်ဟးလီၢ်, တၢ်အိၣ်အသးတၢ်လၢ ပတထံၣ်ဘူးသ့ၣ်တဖၣ်စ့ၢ်ကီး ပဘၣ်ထံၣ်ဘူး, တၢ်လၢပတလဲၤခီဖျိဘၣ်သ့ၣ်တဖၣ်စ့ၢ်ကီး ပဘၣ်လဲၤခီဖျိ, ဒီးတၢ်ဝဲန့ၣ်န့ၣ် မ့ၢ်ဝဲဒၣ် ပှၤဟီၣ်ခိၣ်ဖိ အတၢ်မ့ၢ်တၢ်အနီၢ်အသံၣ် အနီၢ်အသံၣ်, ဒီးပှၤကိးဒံး, ယသကိးမနၤတဲဝဲဒၣ်, အန့ၣ် တဲနဖိမုၣ်တဆၢန့ၣ် မ့ၢ်ဟဲထီၣ် ဒံၣ်စၣ် စၣ်ဒံၣ် ဟဲထီၣ်တၢ်မၤလိဒီးဆါအီၤ, ယတၢ်တခါန့ၣ် တၢ်မနုၤလဲၣ် ယတသ့ၣ်ညါ လၢတၢ်တပာ်သူၣ်ပာ်သးအပူၤ ကစၢ်ယွၤဒုးထံၣ်ယၤ ဒံၣ်စၣ်တခါန့ၣ်, ပလဲၤတၢ်တဂီၤန့ၣ် ပလဲၤဒိးသရၣ်ဒိၣ်အသိလ့ၣ်, ဒီးဖဲအံၤန့ၣ် ပသ့ၣ်ခိၣ်မုၣ် အန့ၣ် ပမၤမၤနၢၤထုပၢ်, အဘျီအဝဲတဲပကစံၣ်လီၤ ပကလဲၤအီၣ်တၢ် ပကလဲၤအီၣ်ဒံၣ်စၣ် တဲတၢ်တခါယနၢ်ဟူပူၤ ဒံၣ်စၣ်နီၤ, ဒံၣ်စၣ်ယနၢ်ဟူပူၤယအီၣ်ဘၣ်, နီၢ်ပအီၣ်ဘၣ် ဒီးသဒိၣ်ဖးဒိၣ်န့ၣ်လၢ ပထံပကီၢ်န့ၣ် သဒိၣ်ဖးဒိၣ်ထွဲထီၣ်, ပှၤဆှၢလၢထံအကီၢ်လီၤ သဒိၣ်ဖးဒိၣ်တအိၣ်ဘူးနီတဘျီဘၣ်. ဒီးယလဲၤလၢပသံၣ်ဒီးပှၤကွဲယၤတၢ်မၤလိဒီး ပသရၣ်မုၣ်ဒိၣ်ဖီစ့ဝါအဝဲ ထံၣ်အဝဲသးခုဖီဒီးယၤသဒိၣ်ဖးဒိၣ်, ဒီးတအီၣ်ဘူးတအီၣ်ဘဲ အီၣ်ပသ့ဝံၤဘီခိၣ်မုၣ်ဘူးကသံဘၣ်သး, နီၢ်တၢ်လၢ တဘျီတခီၣ်န့ၣ် ပတၢ်အိၣ်မူန့ၣ် လီၤလၢတၢ်ဖီလာ်တဘျီဘျီ, ထီၣ်လၢတၢ်ဖီခိၣ်တဘျီဘျီ, တၢ်လၢပတထံၣ်ဘူးပထံၣ်ဘူး, တၢ်လၢပတအီၣ်ဘူးန့ၣ် ပအီၣ်ဘၣ်. လဲၤလၢ Europe, Sweden, Norway န့ၣ် ပှၤဒိးအီၣ်ဝဲထဲ တၢ်ယလဲၤသိၣ်လိတၢ်ပှၤဒိးဘၣ်ထဲထီဘး, ထီဘးတဆဲန့ၣ်အိၣ်မ့ၢ်မ့ၢ်ဒီးအီၣ်ဝဲန့ၣ်အိၣ်တနွံန့ၣ် မဲာ်ကဖိဖးဒိၣ်ဒိၣ်, တအီၣ်ဘူးလဲၣ်အီၣ် ပကစၢ်ခရံာ်သးဘိနီၢ်ကစၢ်ဒၣ်ဝဲန့ၣ် လီခီအံၤခးဒိၣ်မး, မ့ၢ်လဲၤပူၤကွံာ်ယၤမ့ၢ်သ့ဒီး, မ်လဲၤပူၤကွံာ်ယၤတက့ၢ်, ဘၣ်ဆၣ်တမ့ၢ်ဖဲအဘၣ်ယသးဘၣ်, မ့ၢ်ဖဲအဘၣ်ယပၢ်ကစၢ်ယွၤအသး ပကလဲၤဆူညါဒ်လဲၣ်. ပကစၢ်ခရံာ်သးဘိအနီၢ်ကစၢ်ဒၣ်ဝဲ လီခီအံၤခးဒိၣ်မး, လီခီခးဒိၣ်မး, အဲၣ်ဒိးမၢဝဲဒၣ်လီခီန့ၣ် ပူၤကွံာ်အီၤ တၢ်ခးဝဲန့ၣ်ပူၤကွံာ်အီၤ, ဘၣ်ဆၣ်တကတၢၢ်ဒံးဘၣ်, တမ့ၢ်ဖဲအဘၣ်အသးဘၣ်, မ့ၢ်ဖဲအဘၣ်ကစၢ်အသး. ဆိနၣ်န့ၣ် ပကလဲၤဆူမဲာ်ညါ ကျဲသရ့တၢ်ကီတၢ်ခဲ တၢ်ဃံးတၢ်စ့ၤ တၢ်နးတၢ်ဖှီၣ် တၢ်ဒုးတၢ်ယၤ ပှၤကိးဂၤဒဲးန့ၣ်န့ၣ်, မုၢ်နၤခီပမံန့ၣ်န့ၣ် ပဘါထုကဖၣ်လၢပကပူၤဖျဲးဒီးကျိချံမျိာ်သၣ် မံပၢၢ်ထီၣ်ဒီးကျိ ပူၤဖျဲးဒီးကျိချံမျိာ်သၣ် စံးဘျုးကစၢ်ယွၤ, ဒီးခံန့ၣ် တၢ်မံတီၢ်ဒီး ပအီၣ်မ့ၤဟံးန့ၣ် မ့ၢ်ကတံာ်ထီဖဲအံၤ, တၢ်မံတီၢ်ထီၣ်ဖးဒိၣ်အံၤန့ၣ် အီၣ်မ့ၤန့ၣ် မ့ၢ်ကတံာ်ထီဖဲအံၤ, ယဖိခွါတဂၤန့ၣ် အဝဲအီၣ်ဆၣ်ဆူၣ် ပအီၣ်ဝဲဆၣ်အံၤန့ၣ် တဝံၤနီတဘျီဝဲ ပအီၣ်မ့ၤဝံၤအဝဲ အီၣ်ဝဲတဝံၤဘၣ်န့ၣ်န့ၣ် တၢ်တီၢ်ဖးဒိၣ်ဘၣ်လၢမဟါကၢန့ၣ်, အဝဲ တဲမၤချ့ချ့ထူထီၣ် နမ့ၢ်လၢတကိာ်ပူၤန့ၣ်န့ၣ်, တၢ်အီၣ်ဝဲန့ၣ် အရ့တဒိၣ်ဘၣ် တၢ်အရ့ဒိၣ်လၢ တၢ်ယမၤဃါတၢ်ဘူၣ်ဖိ တဲခံတၢန့ၣ် ပကဘၣ်စိာ် ယမၤဃါတၢ်ဘူၣ်ဖိ, တၢ်ဘူၣ်ဖိတခါန့ၣ်န့ၣ် အဝဲအဒိးဖိအိၣ်မး ဒ်သိးလၢတၢ်မနုၤအဘူၣ်ဖိတဆဲလဲၣ်, အဒိးဖိန့ၣ် မ့ၢ်တၢ်ကၠီၤအံၤဒီးက့ၤအီၣ်ဂ့ၤ, အီၣ်ဝဲလဲၤပှ့ၤအါဒီးတၢ်ဘူၣ်ဖိတမ့ၢ်အအါဘၣ် တၢ်ဘူၣ်ဖိတဂၤတဘူၣ်ဖိနီၤ, ဆ့ကၤတဂၤခံဘ့ၣ် မုၢ်နၤခီခံဘ့ၣ်လၢ ကိးနံၤဒဲးခံဘ့ၣ်လွံၢ်ဘ့ၣ်လီၤ စိာ်အါအါတဂ့ၤ, ပမၤဃါ ပကမၤဒ်လဲၣ် ပကအိၣ်မူဆူညါဒ်လဲၣ် လၢဂၤဒ်သိးတၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် လီခီအံၤခးဒိၣ်မး, မ့ၢ်လဲၤပူၤကွံာ်ယၤမ့ၢ်သ့ မ်လဲၤပူၤကွံာ်ယၤန့ၣ် ဘၣ်ဆၣ်တမ့ၢ်ထဲအဘၣ်ပသးဘၣ်, မ့ၢ်ထဲပာ်သး ပမ့ၢ်အးလီၤပသးလၢာ်လၢာ်ဆ့ဆ့ ဒ်တၢ်ဘၣ်ယွၤတၢ်လၢယွၤအစုပူၤန့ၣ်ဒီး မ့ၢ်ကတံာ်ထီနာ်က့န့ၣ်ဒီး နအီလီၤထံဒီးလဲၤနုာ်လီၤ. မ့ၢ်ကတံာ်ထီနၤ နအီလီၤထံဒီး နယူၢ်လီၤနုာ်လီၤ. အဃိသတးန့ၣ်န့ၣ် 1 ပ့းတရူး အဆၢဒိၣ် 4 အဆၢဖိ 10, as each has received a gift, ပဝဲကိးဂၤဒဲးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်ကီတၢ်ခဲအိၣ်ထဲလဲၣ်ထဲလဲၣ်သနာ်က့ as each has received a gift, ပဝဲကိးဂၤဒဲးန့ၣ် ပဒိးန့ၢ်ဘၣ် ယွၤအတၢ်ဆိၣ်ဂ့ၤတဂၤစုာ်စုာ်, ဒီး use it to serve one another, သုတၢ်ဆိၣ်ဂ့ၤဝဲန့ၣ် လၢတၢ်မၤဂ့ၤမၤစၢၤလိာ်သးတဂၤတဂၤ အဝဲန့ၣ်န့ၣ်မ့ၢ်ဝဲဒၣ် stewards of God's varied grace, မ့ၢ်ဝဲဒၣ် တၢ်ဟ့ၣ်လီၤသးလၢယွၤအဘီအမုၢ် ဖဲပအိၣ်မူသးဝးအဆၢကတီၢ်န့ၣ်လီၤ. အဃိသတးန့ၣ်န့ၣ် ဖဲပဖိသၣ်လံၤလံၤန့ၣ်န့ၣ် ယဖိသၣ်လံၤလံၤန့ၣ်န့ၣ် ပတၢ်အိၣ်ဖှိၣ်န့ၣ်န့ၣ် အိၣ်ဒၣ်ခံကျိၤဒ်အံၤလီၤ. ဒီးပှၤဒုးအီၤလၢခါရၣ်လၢဝၤ အဝဲန့ၣ်န့ၣ် ဒ်ပဖိသၣ်အကျိာ်အကျါအသိးန့ၣ်န့ၣ် ပကနၣ်သရၣ်သရၣ်မုၣ်သ့ၣ်တဖၣ်ဟီသရၣ်, ဒီးပှၤတတ့ဘၣ်ပှၤလၢ ဖိမုၣ်ဧၢမါအဝဲန့ၣ်ဘၣ်. ပတၢ်ဘါယွၤသရိာ်န့ၣ်ရှဲပျီ, ပတၢ်ဘါယွၤသရိာ်န့ၣ်န့ၣ် plastic တအိၣ်နီတဖျၢၣ်ဘၣ်. ပခွဲးသူၣ်ခွဲးပျီ ပမၤဃံလၤတၢ်ဘါယွၤသရိာ် ပလဲၤဒ့ဖီဖိလၢကျဲကပၤန့ၣ် ပဟဲက့ၤဆဲးဖီ ပတမၤလၢာ်တူၢ်, ကျိၣ်စ့တအိၣ်, volunteer, volunteer, စေတနာ့ဝန်ထမ်း, ကျဲတရံးလၢကဆှၢပှၤလၢပတၢ်အိၣ်မူ, တၢ်ဆံးဆံးဖိန့ၣ် အိၣ်ဒီးအလုၢ်အပှ့ၤခဲလၢာ်လီၤ. တလိၣ်ပှၤမၢပှၤဘၣ်, တၢ်လၢ စေတနာ့ဝန်ထမ်း န့ၣ်န့ၣ် ပှၤတဟ့ၣ်နၤ ကျိၣ်စ့ဘၣ်. သးလၢအသ့ထံၣ်မၤဂ့ၤတၢ်ခဲလၢာ်လီၤ. သးလၢအသ့ထံၣ်မၤဂ့ၤတၢ်ခဲလၢာ်. အဃိသတးန့ၣ် တၢ်လၢ volunteer န့ၣ်န့ၣ် a person who does a job without being paid for it, volunteer helpers. ပှၤတဟ့ၣ်နၤဘၣ်, ဒီးတၢ်သူၣ်ဆူၣ်သးဂဲၤဟဲထီၣ်ဒၣ်လၢ နကမၤအီၤလၢပှၤအါဂၤအဂီၢ်. ဆိုတော့ အဝဲအံၤန့ၣ်န့ၣ် ကမ္ဘာကြီးကို မေတ္တာတရားပြဖို့ လူသားတိုင်းအတွက်ကို ငွေမကုန်ဘဲနဲ့ မေတ္တာစေတနာ ပြနိုင်တယ်ဆိုတဲ့ အချက်ဖြစ်တယ်။ ပဆိကမိၣ်သးလၢတၢ်တအိၣ်ဒီးပှၤဘၣ်, ပကမၤစၢၤပှၤဂၤဒ်လဲၣ်. တမ့ၢ်ဘၣ်. အဝဲတလိၣ်နဟ့ၣ်ကျိၣ်စ့နီတဘ့ၣ်ဘၣ်. မ့ၢ်ဝဲဒၣ် စေတနာ့ဝန်ထမ်း တၢ်မၤ, တၢ်သးအိၣ်အတၢ်မၤလၢ နသ့ထံၣ်မၤဂ့ၤယွၤအတၢ်ဘၣ်တ့, နသ့ထံၣ်မၤဂ့ၤနတၢ်အိၣ်ဖှိၣ်, ဒ်သိးပှၤအါဂၤဟဲ, ဒီးကထံၣ်တၢ်ကဆှဲကဆှီ, ဒီးအသးကဖှံ, အဝဲန့ၣ်န့ၣ် တလၢာ်ကျိၣ်လၢာ်စ့လ့ၤတက့ၢ်ဘၣ်. A person who offers to do something without being forced to do it. မတၤမးတမၢဆူၣ်နၤလၢခွဲးသိးတၢ်ဘၣ်. အဃိသတးန့ၣ် ခဲအံၤပတၢ်အိၣ်ဖှိၣ်န့ၣ် 2023 ပလဲၤခီဖျိဝံၤလံ, ပနုာ်ဃီၤလၢ 2024 7 သီဒီးခဲမုၢ်ဆ့ၣ်န့ၣ် 8 သီတသီလံ. လၢတၢ်အိၣ်ဖှိၣ်အဂီၢ်န့ၣ် တၢ်လၢယကျိၣ်ယစ့တအိၣ်လၢယကဟ့ၣ်ဘၣ် ယကမၤဘူၣ်ဘၣ်, ဘၣ်ဆၣ်တၢ်လၢယမၤစၢၤသ့ လၢတလၢာ်ဘူၣ်လၢာ်စ့န့ၣ် တၢ်မနုၤအိၣ်လဲၣ်. မ့ၢ်ကျဲတရံးလၢအဂ့ၤဖးဒိၣ် ဒီးပမ့ၢ်ကွၢ်စ့ၢ်ကီးလၢ အဝဲန့ၣ်န့ၣ် ပဘၣ်သ့ၣ်နီၣ်လၢ ဧ့ၤဘြံၤအဆၢဒိၣ် 6 အဆၢဖိ 10 န့ၣ်န့ၣ် God is not unjust, God will not forget your work. တၢ်လၢပမၤ volunteer စေတနာ့ဝန်ထမ်း တၢ်မၤလၢတအိၣ်ဒီးအဘူးအလဲန့ၣ်န့ၣ် တၢ်ဆိၣ်ဂ့ၤန့ၣ်န့ၣ် ကစၢ်ယွၤကဟ့ၣ်လီၤ. ကစၢ်ယွၤသ့ၣ်ညါ, ပှၤဟီၣ်ခိၣ်ဖိမ့ၢ်တသ့ၣ်ညါဒၣ်ကယၢၢ် ကစၢ်ယွၤသ့ၣ်ညါ, ဒီးကစၢ်ယွၤပာ်လုၢ်ပာ်ပှ့ၤဝဲဒၣ်န့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူအပူၤန့ၣ် ကျဲတရံးလၢပကလဲၤဆူညါန့ၣ် တၢ်မနုၤမးမ့ၢ်တအိၣ်ဒီးပှၤသနာ်က့န့ၣ်န့ၣ် ပကဃုဒၣ်ပဝဲလၢတၢ်လၢအကမၤဂ့ၤမၤစၢၤ ပတၢ်အိၣ်ဖှိၣ် တၢ်လၢအကဂ့ၤ ဂၢၤဃာ်က့ၤပတၢ်အိၣ်ဖှိၣ် အတၢ်မ့ၢ်တၢ်ဒီးအတၢ်ဃံတၢ်လၤဒီးဒိၣ်ထီၣ်ဆူညါအဂီၢ်န့ၣ် ပကမၤတၢ်လၢ ကျိၣ်စ့တလၢာ်န့ၣ် ကျဲမနုၤအိၣ်လဲၣ်. ပကဘၣ်ဃု ဒီးပကဘၣ်အိၣ်မူန့ၣ်လီၤ. ဒီးတၢ်မၤဂ့ၤမၤစၢၤ ပတၢ်အိၣ်ဖှိၣ်န့ၣ် မၤလၢာ်သူၣ်လၢာ်သးမၤတ့ၢ်လံ. ဒီးတၢ်ဝဲအံၤန့ၣ် မ့ၢ်တၢ်ဒုးသ့ၣ်နီၣ်ကဒီးပဝဲလၢအိၣ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢအိၣ်လၢတၢ်ယံၤသ့ၣ်တဖၣ်မ့ၢ်ဂ့ၤ, ဒီးပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢအိၣ်လၢတၢ်လီၢ်ယံၤသ့ၣ်တဖၣ်မ့ၢ်ဂ့ၤ, လၢလူၤကၣ်အဆၢဒိၣ် 10, 25 တုၤလၢ 35 န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် ၡမၤရံလၢအဂ့ၤတဂၤ ပသ့ၣ်ညါကိးဂၤဒဲးလီၤ. ဒီးၡမၤရံလၢအဂ့ၤတဂၤန့ၣ်န့ၣ် ယတၢ်လဲၤအိၣ်ယဖိခွါန့ၣ် တၢ်တနံၤညါအံၤန့ၣ် ယစံးဘျုးကစၢ်ယွၤဖးဒိၣ်ဘၣ်မနုၤလဲၣ်, ဒ်သိးမ့ၢ်ကယတဲလီၤ ယဖိခွါန့ၣ် အဝဲအီၣ်ဆၣ်ဆူၣ်, အီၣ်ဆၣ်ဆူၣ်န့ၣ်န့ၣ် အိၣ်ဝဲဒၣ်အပၣ် 250, အခီၣ်လၢထီ အိၣ်ဒၣ် 16 နံၣ်ဒံးလီၤ. ဒီးအီၣ်ဆၣ်ဆူၣ်ဒီးတဘျီတခီၣ်န့ၣ် ယသးပူၤယဆိကမိၣ်, ဒီးအဝဲအီၣ်ဆၣ်တဂၤန့ၣ်န့ၣ် ပှၤမ့ၢ်အီၣ်လွံၢ်ဂၤန့ၣ်, ဒီးကစၢ်ဧၢ မၤစၢၤယၤ ဒ်သိးအဝဲ ဘီၣ်နာ်က့တၢ်အိၣ်ဆူၣ်ချ့တဂ့ၤဘၣ်န့ၣ်, တၢ်တသီန့ၣ်န့ၣ် ပလဲၤဘီဒီး ဘၣ်ဖဲတၢ်ဒုးဖးဒိၣ်ကဲထီၣ်ဒီး ပှၤဟဲက့ၤဒီး တၢ်လၢတီအူအဝ့ၢ်န့ၣ် တၢ်ဆိၣ်ဂ့ၤတမံၤဖးဒိၣ်လၢပဘၣ်ဂၢၢ်ဃာ်ပာ်ကဲဃာ်န့ၣ် မ့ၢ်ဝဲဒၣ်တဝ့ၢ်ဖိလီၤနီၤ, တၢ်ခၢၣ်သးလီၤ တၢ်ကပိာ်ကပၤန့ၣ် တၢ်ဒုးဆူၣ်ခဲလၢာ်လီၤ. ဒီးတၢ်ခၢၣ်သးန့ၣ်န့ၣ် တမှံၤတပျီၤ ပှၤဃ့ၢ်မှံဟးဖျိးသ့ၣ်တဖၣ်အါမးဒီး ပှၤဟဲက့ၤလၢန့ၣ်ဒီး အဝဲပလဲၤန့ၣ်န့ၣ် ပဘၣ်လဲၤတၢ်လီၢ်တခါဒီး ပထံၣ်ဖဲ လ့ၣ်မ့ၣ်အူအကျဲဖဲန့ၣ်န့ၣ် ပထံၣ်ပှၤဃ့အီၣ်တၢ် ပှၤဖိသၣ်ပှၤနီၢ်ဒိၣ်ဒီး အန့ၣ် တၢ်ဆၢကတီၢ်န့ၣ်န့ၣ် ဘူးထီၣ်လံဆူၣ်ဒီး ယတဲယသးလၢဟံၣ်ဘီဒီး ယဖိခွါပာ်တဲ တၢ်ဆၢကတီၢ်ဘူးထီၣ်လံ နကစဲးခံကနၤ မ့ၢ်စ့ၢ်န့ၣ် ပမ့ၢ်ဟဲက့ၤမး ပလဲၤကွံာ် ပလဲၤဝံၤဘီန့ၣ် ပဟဲက့ၤဝီ ပှၤတဖုန့ၣ် တအိၣ်လၢၤ ဟီၣ်လီၤနီၤ ဘၣ်ဆၣ်ဒီးဟီၣ်လီၤဒီး ပှၤလဲၤဟ့ၣ်အီၤတၢ်အီၣ်ဒီးဟီၣ် ဘျီယဖိခွါဒၣ်န့ၣ် အဝဲဟဲက့ၤဝဲလၢဟံၣ်ဘီ တၢ်ဖဲက့ၤတုၤလၢဟံၣ် အဝဲဟဲက့ၤစံၣ်လီၤကၠိက့လၢဟံၣ်ဘီ ဟီၣ်ပသံလီၤ ဟံၣ်တဲဟဲမတၤမၤနၤလဲၣ်ဟဲ ဘျီ တတဲတၢ်နီတမံၤ က့ၤနုာ်လီၤလၢဟံၣ်ဘီ က့ၤဃုတၢ်မနုၤမနုၤဒီး ယတဲဘၣ်မနုၤလဲၣ် တတဲတၢ်ဒီးယၤဘီ ယဆဲးဖိနီၤအကၠိခိၣ် လၢအသရၣ်မုၣ် တဘၣ်တၢ်နီတမံၤဘၣ် တညါတအံၣ်လီၤသးန့ၣ် မတၤမၤဘၣ် ဟ့ၣ်ဘၣ်မနုၤလဲၣ် ဒီးဖိခွါ နဘၣ်တၢ်မနုၤလဲၣ်ဒီး တဲပျးမိၢ်မိၢ်မးလီၤ ဘၣ်မနုၤလဲၣ် တဲမိၢ်မိၢ် ဖိခွါဟဲက့ၤဟံးအတိၢ်လၢအိၣ်ခဲလၢာ်န့ၣ် မုၢ်ဘိတဆၢန့ၣ်ခဲလၢာ် လၢမိၢ်မိၢ်ဟ့ၣ်န့ၣ် နမၤတၢ်မနုၤလဲၣ် တသးလၢဟ့ၣ်လၢ အန့ၣ်မ့ၢ်လၢယထါဘူၣ်တၢ်ဖဲန့ၣ်န့ၣ်ဒီး တၢ်ဖိသၣ်တဂၤမ့ၢ်ဟီၣ်ပသံလီၤဒီး အမိၢ်လဲၤဟီၣ် ဒီးနလဲၤဟ့ၣ်တၢ်မနုၤလဲၣ် တလဲၤဟ့ၣ်တၢ်အီၣ်တၢ်အီမး ဟဲဒီးအမ့ၢ်ဘိၣ်အိၣ်ပှၤဟ့ၣ်အီၤန့ၣ် အဲၣ်ဒိးက့ၤဝဲလၢတၢ်လီၢ်တတီၤဒီး သးကလဲၤနုာ်လီၤလၢ အန့ၣ် လ့ၣ်မ့ၣ်အူသန့န့ၣ် ပှၤတဒုးနုာ်လီၤဖိသၣ်ဟီၣ်ဝဲဒီး ခိးဝဲတၢ်မၤစၢၤ ဟါ ဖိခွါဧၢ အခဲအံၤန့ၣ် ပှၤဖီၣ်တၢ် ပှၤဖီၣ်သုး မ့ၢ်ပှၤဟး မ့ၢ်နီၤ ပှၤဟးလိၣ်ထီၣ်ပှၤသးလၢတၢ်ကလုာ်ကလုာ် ပှၤဖီၣ်သုး လဲၤပိာ်နခံလၢတဘူၣ်အီၤဘၣ် နကမၤဒ်လဲၣ် ဟဲ ဖိခွါကလဲၤလီၤလဲၤစိာ်လီၤအမုၢ်ဘိ ဘျီအဝဲသ့ၣ်ဟးဟဲက့ၤဟးခီလီၤန့ၣ် လဲၤဟ့ၣ်ဝဲဝီ တဲဒၣ်ဖိခွါ မ့ၢ် တဖဲဧါ စိတ်မကောင်းဘူး တဖဲဧါလဲၤပျီၣ်လဲၣ် ဒီးအၢၣ်လီၤဝဲ အကစၢ်ဘါထုကဖၣ်တၢ် ယမ့ၢ်ဘါထုကဖၣ် ဆူမဲာ်ညါန့ၣ် သးမုၢ်ဘိတဆၢန့ၣ် သးကစူၢ် သးတအီၣ်လၢသးဆါလၢၤဘၣ် သးဝံၣ်လဲၤကလီၤ ဒီးယဆိကမိၣ်သးလၢ တဲမုၢ်နၤတၢ်တမ့ၢ်ဘၣ် အမုၢ်ဘိလၢအအိၣ်ဝဲန့ၣ်စူၢ်ဝဲ အဃိသတးန့ၣ် ပဖးဝဲဒၣ် ၡမရံလၢအဂ့ၤတဂၤ ပှၤဟီသရၣ်ထီဘိထီဘိလီၤ. ဘၣ်ဆၣ်သနာ်က့န့ၣ် ပလူၤပိာ်ထွဲ ပှၤလုၢ်တၢ်အဒိၣ်ဒီးပှၤလံၤဝံအခံထီဘိထီဘိလီၤ. အဃိသတးန့ၣ် ပှၤကအူကစွါလီၤ လၢယရံၤဃိၤအကျဲခိၣ်အသွံၣ်လီၢ်လီၤ. ဒ်သိးအခံအံၤလီၤ. နခါမၤစၢၤန့ၣ် မ့ၢ်တၢ်မနုၤလဲၣ်. သွံၣ်လီၢ်ပီၢ်ယိာ်လၢတၢ်မနုၤအဃိလဲၣ်. အမုၢ်ကပာ်ပှၤ, ပဆိကမိၣ်တၢ်ဖးထီပကမၤစၢၤန့ၣ် ဘၣ်ဆၣ်သနာ်က့န့ၣ် လံာ်စီဆှံတတီၤအံၤန့ၣ် ဒုးသ့ၣ်နီၣ်ပှၤထီဘိဒီးထီဘိလီၤ. ကအူကစွါအိၣ်ဒီးသွံၣ်လီၢ်ပီၢ်ယိာ်, ဒီးပှၤ ယူဒၤလၢအမ့ၢ်ပှၤလုၢ်တၢ်အဒိၣ်, a Jewish priest ထံၣ်ဝဲလီၤ. နၢ်ဟူဝဲလီၤ. လဲၤကပာ်ဝဲလီၤ. ပှၤလ့ၤဝံ ထံၣ်ဝဲလီၤ. လဲၤကပာ်ဝဲလီၤ. ပှၤၡမရံတဂၤန့ၣ်န့ၣ် အဝဲသးကညီၤဝဲဒၣ်, ဒီးက့ၤကွၢ်ထွဲဝဲဒုးအီၣ်ဒုးအီဝဲလီၤ. ဆၢကတီၢ်ခဲအံၤ ကစၢ်ယွၤကတိၤတၢ်ဒီးပှၤတၢ်မနုၤလဲၣ်, ယနာ်လၢပဝဲကိးဂၤဒဲးဒုး တလိၣ်ပဟီသရၣ်ဘၣ်. ဒ်ပမ့ၢ်ပှၤခရံာ်ဖိအသိး ပကသ့ၣ်ညါလီၤ. တလိၣ်ပဟီသရၣ်ဒိၣ်ဒိၣ်မုၢ်မုၢ်ဘၣ်. တၢ်ဟီသရၣ်သ့ၣ်တဖၣ်န့ၣ် အိၣ်လၢအကလီၢ်လၢအကကွဲၢ်. တၢ်သ့ၣ်တဖၣ်အံၤန့ၣ် ဆၢကတီၢ်ခံအံၤန့ၣ် volunteer. God is calling for volunteer, calling you and me to volunteer to those are in need. ကစၢ်ယွၤကိးပှၤလီၤ. ပှၤလၢအနၢ်အိၣ်ဒီးအနၢ်ဟူတၢ်အိၣ်, ပှၤလၢအနၢ်အိၣ်ဒၣ်ကယဲၢ်တနၢ်ဟူတၢ်အိၣ်, ပှၤလၢအမဲာ်ချံအိၣ်ဒၣ်ဘၣ်ဆၣ်န့ၣ် မဲာ်ချံတထံၣ်တၢ်အိၣ်. အဝဲန့ၣ်လံာ်စီဆှံပူၤလၢပာ်ဖျါထီၣ်ဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ကဖးဖျါထီၣ်ဝဲဒၣ် လံာ်စီဆှံ, ဒီးတဘျီဃီလၢလံာ်စီဆှံအလီၢ်လံၤတကတြူၢ်စ့ၢ်ကီး ဝံယၡါယၤ 58:3 တုၤ 7 န့ၣ် ပာ်ဖျါထီၣ်စ့ၢ်ကီးန့ၢ်ပှၤန့ၣ်လီၤ. ဖဲတၢ်သၣ်ဝံၤအသးဒီး သူၣ်ဒိၣ်အီၣ်ယၢ်လီၤ. ဖဲတၢ်သူသးထံဒီး သူၣ်ဒိၣ်အီၣ်ယၢ်ထံလီၤ. မ့ၢ်ကတၢ်သူပသးထံ ဒီးတၢ်သူပသးထံ, ဟ့ၣ်ပှၤလၢတအီဘၣ်ထံအဆှံအိၣ်အါကံလီၤ. နၤဒီးယၤသ့ၣ်တဖၣ်န့ၣ် သုပလူၤပသ့ၣ်နၤထံန့ၣ် လီၤကွံာ်လၢတၢ်ကပၤအါကံလီၤ. ပဆိကမိၣ်လၢ ပှၤလၢတၢ်သူသးလၢထံအဆှံဒ်အံၤန့ၣ် ပဆိကမိၣ်အဂ့ၢ်တဘျီဘျီဧါ. ကျဲတရံးလၢပကဘၣ်ဆိကမိၣ်, ပမ့ၢ်လူၤထံယဲၢ်ဘျၢၣ်န့ၣ် ကဘၣ်ပနီၢ်ကစၢ်န့ၣ်, ပမ့ၢ်ပာ်ဖှိၣ်ထံန့ၣ် ကဘၣ်ပနီၢ်ကစၢ်ခံဘျၢၣ်လီၤ. မ့ၢ်ဒ်န့ၣ်ဒီး ယွၤအတၢ်ဘၣ်တ့လၢပကဂၢၢ်အီၤ ပကလဲၤဆူညါ, ပကအိၣ်ဒီးတၢ်ဒိသူၣ်ဒိသးလၢပှၤတအီဘၣ်ထံသ့ၣ်တဖၣ်အဂီၢ်, ဒီးပကမၤစှၤလီၤထံလၢပလူၤအီၤလၢအလဲၤကလီကလီဧါ. ပတၢ်ဖံးတၢ်မၤလၢတၢ်မၤအသးခံန့ၣ် ကစၢ်ယွၤဟ့ၣ်ပှၤမူဒါအါမးန့ၣ်လီၤ. အဃိသတးန့ၣ်န့ၣ် လၢပကလဲၤဆူညါအီၤန့ၣ် seeking God's direction 2 မိၤၡ့ အဆၢဒိၣ် 34 အဆၢဖိ 28 န့ၣ် စီၤမိၤၡ့အနီၢ်ကစၢ်ဒၣ်ဝဲန့ၣ် ဃုဝဲဒၣ်ယွၤအတၢ်နဲၣ်ကျဲ, ဃုဝဲဒ်လဲၣ်န့ၣ်န့ၣ် တၢတဘီန့ၣ် seeking God's direction, ယွၤကနဲၣ်အကျဲဒ်လဲၣ် ဃ့ဝဲကိးနံၤဒဲးလီၤ. ခံဘီတဘီန့ၣ် ဃ့ဝဲဒၣ်ကစၢ်ယွၤ wisdom, ဃ့ဝဲဒၣ်တၢ်ကူၣ်သ့ဒ်သိးကလဲၤဆူလဲၣ် ကဘၣ်မၤမနုၤလဲၣ်, ဒီးသၢဘီတဘီန့ၣ် ဃ့ဝဲဒၣ်ကစၢ်ယွၤလၢ guidance ဒ်သိးယွၤကနဲၣ်အကျဲန့ၣ်လီၤ. အဃိသတးန့ၣ်ဒီး ပကဘၣ်ပာ်သးလၢပတၢ်အိၣ်မူဆူညါ လၢပတၢ်အိၣ်ဖှိၣ်အပူၤ volunteering. God is calling you for volunteering. ကစၢ်ယွၤကိးပှၤလၢပကလဲၤဆူညါ ဒ်သိးပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ မၤတၢ်ခ့တၢ်ပှၤအတၢ်မၤ လၢတၢ်တဟ့ၣ်အီၤကျိၣ်စ့ဘၣ်, တၢ်သးဆူၣ်လၢတၢ်ခ့တၢ်ပှၤအတၢ်မၤ လၢပှၤတမၢဆူၣ်ဘၣ်, လၢတၢ်သးအိၣ်လၢပှၤကိးဂၤဒဲးအဂီၢ် လၢပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒီးပကကွၢ်က့ၤလၢပဝဲသ့ၣ်ခိၣ်နၢ်လၢအဆှၢတၢ်အိၣ်ဖှိၣ်, ခိၣ်နၢ်လၢအဆှၢပှၤသူၣ်စၢ်သးဘီၣ်, ခိၣ်နၢ်ကိးဂၤဒဲးလၢအဆှၢဝဲဒၣ် ပှၤဖိဒံဖိသၣ်သ့ၣ်တဖၣ်န့ၣ် ကဘၣ်မ့ၢ်ခိၣ်နၢ်သ့ၣ်တဖၣ်ဒ်လဲၣ် ပေါ့နော်. ဆိုတော့ strong leadership ပကဘၣ်မ့ၢ်ခိၣ်နၢ်လၢ အိၣ်ဒီးတၢ်သူၣ်ဆူၣ်သးဆူၣ်ဒီးအိၣ်ဒီးခိၣ်နၢ်အသးအတဟီၣ်. When you can encourage, motivate, inspire, and challenge your team to produce their best work. တၢ်လၢခိၣ်နၢ်လၢအသူၣ်ဆူၣ်သးဆူၣ် လၢကဆှၢပှၤန့ၣ်န့ၣ် ကဘၣ်မ့ၢ်ခိၣ်နၢ်လၢအသ့ဟ့ၣ်ဂံၢ်ဟ့ၣ်ဘါပှၤ, ကဘၣ်မ့ၢ်ခိၣ်နၢ်လၢအသ့တဆၣ်ထီၣ်ပှၤ, ကဘၣ်မ့ၢ်ခိၣ်နၢ်လၢအသ့ inspire, ကဘၣ်ဒိးဆူၣ်ထီၣ်အဂံၢ်အဘါ, ဒီး challenge, challenge စံးတၢ်န့ၣ် တၢ်ဒီးတၢ်လၢကဟဲ လၢတၢ်ဂ့ၤအဂီၢ် လၢတၢ်မၤစၢၤမၤဂ့ၤတၢ်အဂီၢ်န့ၣ်လီၤ. ဒီးပကမၤလိတၢ်လၢခိၣ်နၢ်သၢဂၤအအိၣ်, တၢတဂၤန့ၣ်န့ၣ် မ့ၢ်ဝဲဒၣ် Nelson Mandela, အဝဲန့ၣ်န့ၣ် အတၢ်ထံၣ်လၢခိၣ်နၢ်လၢကဆှၢပှၤအဂီၢ်သ့ၣ်တဖၣ်န့ၣ် ဒ်လဲၣ်န့ၣ်န့ၣ် A leader is like a shepherd. တၢ်လၢခိၣ်နၢ်လၢလီၤဂာ်ဒ်သိးပှၤကွၢ်သိ, ပှၤကွၢ်သိလီၤ. ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, ပကစၢ်ခရံာ်အနီၢ်ကစၢ်, ဖဲအကွၢ်ဝဲအသိအဒူ 100 န့ၣ်, အသိတဒူလၢအဟါမၢ်န့ၣ် ဟးဃုဝဲ, ဟးဃုဝဲ. ဝဲန့ၣ်မုၢ်မဆါတနံၤညါန့ၣ် တၢ်အရ့ဒိၣ်ဒိၣ်မးလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်သိၣ်တၢ်သီ တၢ်အိၣ်ဖှိၣ်အတၢ်သိၣ်တၢ်သီလၢပပာ်လီၤအီၤန့ၣ် မ့ၢ်စဲဃဲးဒ်ကစၢ်ခရံာ်ကွၢ်အသိ, ဒီးအသိလၢအအိၣ်လၢဟါမၢ်တဒူန့ၣ် ဃုက့ၤဝဲကစီဒီဧါ. ပတၢ်ဆှၢပသိအပူၤန့ၣ်, ဒီးပတၢ်ပာ်လီၤတၢ်သိၣ်တၢ်သီတဖၣ်အပူၤန့ၣ်, ဘၣ်မနုၤယတဲဒ်လဲၣ် ဆၢကတီၢ်ခဲအံၤန့ၣ် တၢ်လဲၤထီၣ်လဲၤထီဒီး စးဘီနီၤ, တၢ်ဘၣ်ဒွံဘၣ်ဒွါဒီးဟီၣ်ခိၣ်အဃံးအမူးသ့ၣ်တဖၣ်အါ, ဒီးတၢ်တဘၣ်လီၢ်ဖီဒ့လိာ်သ့ၣ်တဖၣ်န့ၣ် အါထီၣ်အါထီၣ်ကွ့ၢ်ကွ့ၢ်. အဃိသတးန့ၣ် တၢ်အိၣ်ဖှိၣ်န့ၣ်န့ၣ် ကဘၣ်မ့ၢ်ဝဲဒၣ် ပသရၣ်ဒိၣ် Doctor စၣ်အီန့ၣ် အဝဲသိၣ်လိပှၤ church, church history ဒီး church and congregation န့ၣ် တၢ်လၢတၢ်အိၣ်ဖှိၣ်န့ၣ် ကဘၣ်မ့ၢ်ဝဲဒၣ် the gate to heaven ကဘၣ်မ့ၢ်ဝဲဒၣ်တြဲၤလၢအအီၣ်ဟိထီၣ်န့ၢ်ပှၤကိးဂၤဒဲးအဂီၢ်. ပှၤဟီၣ်ခိၣ်ဖိပမ့ၢ်ပှၤတၢ်ဒဲးဘးဖိကိးဂၤဒဲးလီၤ. တၢ်သိၣ်တၢ်သီလၢ မ့မ့ၢ်တြဲၤလၢအကးတံာ်ဝဲဒၣ်လၢပှၤဂၤအဂီၢ်န့ၣ် ပဘၣ်ပာ်သူၣ်ပာ်သး တမ့ၢ်ဒ်သိးခရံာ်ဆှၢဝဲဒၣ်အတၢ်အိၣ်ဖှိၣ်ဘၣ်. တမ့ၢ်ဒ်သိးခရံာ်ဆှၢဝဲအသိလၢၤဘၣ်. အဒိန့ၣ် သကိးမုၣ်တဂၤန့ၣ်န့ၣ် အဝဲအဲၣ်ဒိးအီၣ်ဘူၣ်လီၤ. အိၣ်တဆူၣ်ဖးဒိၣ် အဲၣ်ဒိးအီၣ်ဘူၣ်ဒီးတအီၣ်ဘၣ်ဘူၣ်ဘၣ် အိၣ်လၢတၢ်အိၣ်ဖှိၣ်အချၢ, ခီဖျိလၢတၢ်အိၣ်ဖှိၣ်အတၢ်သိၣ်တၢ်သီအဃိသတး, အဝဲထီၣ်ပှၢ်န့ၣ် ထီၣ်ပှၢ်ကမၣ်ဒီးပှၢ်ဝၣ် ဒီးတၢ်အိၣ်ဖှိၣ်န့ၣ် အိၣ်ဒီးအတၢ်သိၣ်တၢ်သီလၢ အထီၣ်ကမၣ်ဒ်န့ၣ်ဒီး ဒိးသ့ဒိးဖျီသးတသ့ဘၣ် ဘၣ်အိၣ်လၢတၢ်အိၣ်ဖှိၣ်အချၢလီၤ. ပတၢ်အိၣ်ဖှိၣ်န့ၣ် မ့ၢ်ပဝဲလၢဟ့ၣ်ဘါယွၤသ့ၣ်တဖၣ်န့ၣ် မ့ၢ်ပစီပဆှံဧါ. ဒီးပှၤဒ်န့ၣ်အသိးသ့ၣ်တဖၣ်အီၤ မ့မ့ၢ်ကစၢ်ခရံာ်စိၣ်တတူၢ်လိာ်ဝဲ တၢ်လၢကျဲသရ့ၣ်ဆူညါလၢပကမၤဂ့ၤထီၣ်လၢ တၢ်လၢပကဘၣ်ဆိကမိၣ်အီၤသ့ၣ်တဖၣ်. အဃိသတးန့ၣ် Nelson Mandela န့ၣ် တဲဝဲဒၣ် A leader is like a shepherd. He and she stays behind the flock. အဝဲအိၣ်လၢအသိသ့ၣ်တဖၣ်အလီၢ်ခံ with letting the most nimble go out ahead, whereupon the others follow, not realizing that all along they are being directed from behind. အိၣ်လၢတၢ်လီၢ်ခံဒီးဆှၢဝဲဒီး ကွၢ်ဝဲအသိခဲလၢာ် ဘၣ်လီၢ်ဘၣ်စးကစီဒီဧါ ဒ်ခရံာ်အသိး, ဒီးအသိမ့ၢ်ဟးထီၣ်လၢတၢ်ချၢန့ၣ် ထံၣ်ဘၣ်ဝဲဒၣ်, နမ့ၢ်လဲၤလၢတၢ်မဲာ်ညါထဲတဂၤဧိၤန့ၣ် နသိလၢတၢ်လီၢ်ခံမၤသးဒ်လဲၣ် နတသ့ၣ်ညါဘၣ်. နမ့ၢ်ပာ်လီၤဒၣ်ကယၢၢ်ခၢၣ်စးလၢနဂီၢ်, ခၢၣ်စးသ့ၣ်တဖၣ်န့ၣ် တဲနၤတၢ်န့ၣ် မ့ၢ်ကတဲအဘၣ် ခဲလၢာ်ဧါ, ပတသ့ၣ်ညါဘၣ်. အဃိသတးန့ၣ် ခေါင်းဆောင်သည် သိထိန်းနှင့်တူ၏, like Christ, ဒ်သိးခရံာ်မ့ၢ်ဝဲဒၣ် တၢ်အိၣ်ဖှိၣ်အခိၣ်ဒီးမ့ၢ်ဝဲဒၣ်ပှၤကွၢ်သိ, သူသည်သိစု၏နောက်တွင်ရှိနေကာ အတတ်နိုင်ဆုံးသူများကို ရှေ့မှထွက်သွားစေကာ အခြားသူများနောက်မှလိုက်သွားသည်ကို သတိမထားမိဘဲ နောက်မှလိုက်နေခြင်းဖြစ်သည်. ကွၢ်ထွဲဝဲဂ့ၤဂ့ၤဘၣ်ဘၣ်လီၤ. ဒီးအသီတဂၤန့ၣ်န့ၣ် Annie Seacole ဃုဘီ lead by example ခိၣ်နၢ်န့ၣ် ကဘၣ်ကဲထီၣ်ဝဲဒၣ် တၢ်ကွၢ်လိ ငါပြောသလိုလုပ် ငါလုပ်သလိုမလုပ်နဲ့ တမ့ၢ်ဘၣ်. ခံဘီတဘီန့ၣ် ethics, ethics, ethics ဒ်သိးအဝဲအတၢ်ကွဲးအတၢ အဝဲအံၤန့ၣ်န့ၣ် လူ့ကျင့်ဝတ် ပသိၣ်လိတၢ်သၢသီ တၢ်လၢပဂံၢ်မးပကဘၣ်မၤ, တၢ်လၢပတဂံၢ်မးပဘၣ်တမၤဘၣ်, တၢ်လၢတကြၢးတဘၣ်ပမ့ၢ်ထံၣ်န့ၣ် ပကဘၣ်ဒ်ခိၣ်နၢ်အသိး ပကဘၣ်ခိးသးဟ့ပသးဒီး ပကဘၣ်တ့လၢတၢ်ဂ့ၤထီၣ်အဂီၢ် passionate ပကဘၣ်အိၣ်ဒီးတၢ်သူၣ်ကညီၤသးကညီၤ တၢ်ဒိသူၣ်ဒိသး communication ပကဘၣ်မ့ၢ်တၢ်လၢ communicate တၢ်ဆဲးကျိးလီၤသးခဲလၢာ်, မ့ၢ်က Sunday school ဒီးသးစၢ်ပိာ်မုၣ် ဒီးတၢ်ခဲလၢာ် တၢ်ဆဲးကျိးလီၤသးခဲလၢာ်န့ၣ် ကဘၣ်မ့ၢ်ဝဲဒၣ်တၢ်ဆဲးကျိးသးလၢအဘၣ်ဘျိးဘၣ်ဒါ listening ပကဘၣ်ကနၣ် တၢ်ဆဲးကျိးလီၤသးမ့ၢ်ဂ့ၤန့ၣ် ပကဘၣ်ဒိကနၣ်တၢ်လၢအိၣ်လၢပတၢ်အိၣ်ဖှိၣ်ပူၤဒီးခဲလၢာ် ဒ်သိးကဘၣ်ဘျိးဘၣ်ဒါတၢ်ကမၣ်ကစှၤ တၢ်လီၤဆူလီၤပလ့ၤကစှၤ ဒီးတမ့ၢ်ထဲခိၣ်နၢ်ဘၣ် ပကဘၣ်ဒိကနၣ်စ့ၢ်ကီး ပှၤဂုၤပှၤဂၤအတၢ်စံးတဲပှၤ ဒီးပှၤအါဂၤအတၢ်တဲ ပကဘၣ်ဒိကနၣ်သကိးတၢၣ်ပီၣ်သကိး always learning မၤလိတၢ် မၤလိတၢ် ဖးလံာ်ဖးလဲၢ် မ့ၢ်ဒီးမၤလိတၢ် တၢ်လၢပတၢ်လဲၤခီဖျိခဲလၢာ်န့ၣ် မ့ၢ်တၢ်မၤလိမၤဒိးလီၤ. Think of your legacy တၢ်လၢနမၤသ့ၣ်တဖၣ်အဂ့ၤမနုၤအိၣ်လၢၤ ဒီးတၢ်လၢယကြၢးမၤဂ့ၤထီၣ်တၢ်မနုၤအိၣ်လဲၣ် တၢ်သ့ၣ်တဖၣ်န့ၣ် ဒီးပကဘၣ်အိၣ်ဒီး always learning န့ၣ် experience near ဒ်သိး Gadamer ပေါ့နော်, အဝဲမ့ၢ်ပှၤကူၣ်ဘၣ်ကူၣ်သ့ဖးဒိၣ်လၢဟီၣ်ခိၣ်ဒီတဘ့ၣ်ညါ, အဝဲတဲဝဲဒၣ်ဒ်လဲၣ်, experience near န့ၣ် လၢနတၢ်အိၣ်ဖှိၣ်အပူၤ တၢ်မၤအသးမနုၤအိၣ်လဲၣ် မ့ၢ်ကပ communication ဒီးတၢ်သ့ၣ်တဖၣ်ဂ့ၤလံ. အသီတခါန့ၣ် experience far လၢတၢ်အယံာ်လၢဟီၣ်ခိၣ်ဒီတဘ့ၣ် လၢပှၤဂၤတၢ်အိၣ်ဖှိၣ် တၢ်မၤအသးမနုၤလဲၣ် လၢတၢ်မၤအသးဝဲန့ၣ်အဖီခိၣ်န့ၣ် တၢ်လၢအဂ့ၤန့ၣ်န့ၣ် ပကဟံးန့ၢ်အီၤ ဒီးမၤထွဲအီၤ လၢပတၢ်အိၣ်အသးအဖီခိၣ်ဒၣ်ဝဲ ကဘၣ်အိၣ်ဒီး experience near လၢတၢ်အိၣ်ညါပူၤ ပတၢ်အိၣ်ဖှိၣ်အပူၤ မတၤအဂံၢ်စၢ်ဘါစၢ်လဲၣ် ဒီးမတၤတၢ်မနုၤလိၣ်လဲၣ်. ယသိဖဲလဲၣ်တဒူန့ၣ် ဃဲၤပသ့လဲၣ်. ယသိဖဲလဲၣ်တဒူန့ၣ် တအီၣ်ဘၣ်အဆၣ်လဲၣ်. Experience near တမ့ၢ်ထဲလၢ experience far ဘၣ်, လၢတၢ်အယံာ်ဒီး တၢ်ဟံးန့ၢ်တၢ်ကွၢ်လိတၢ်ယၢ် တၢ်မၤအသးလၢတၢ်အဘူးလၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, ဒီးတၢ်မၤအသးလၢတၢ်အယံၤမ့ၢ်ဂ့ၤန့ၣ် ပကဘၣ် always learning ပကဘၣ် ဒုးမၤနၢ်ပၢၢ်ပသးတၢ်ဝဲန့ၣ် ဒ်သိးတၢ်ဒိၣ်ထီထီၣ်ဆူညါကအိၣ်အဂီၢ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့ဖးဒိၣ် Gadamer အတၢ်ထံၣ်လၢတၢ်ကရၢကရိလၢတၢ်မၤသကိးတၢ်အပူၤန့ၣ်လီၤ. အဃိသတးန့ၣ် လၢတၢ်ထံၣ်အပူၤန့ၣ် ပကလဲၤဆူညါဒ်လဲၣ်, literal level လၢတၢ်စံးတၢ်ကတိၤ ခဲအံၤဆိၣ် ပဆီထံၣ်သီတၢ်အိၣ်ဖှိၣ်န့ၣ် လၢတီအူဝ့ၢ်အပူၤန့ၣ် မ့ၢ်တၢ်အိၣ်ဖှိၣ်လၢအလဲၤလၢညါခီဖျိလၢ ပှၤအါဂၤထံၣ်ဘၣ်အတၢ်စံးတၢ်ကတိၤ literal level အဝဲန့ၣ်န့ၣ် word both individual ပှၤတဂၤစံးအတၢ် အတၢ်အိၣ်ဖျါအတၢ်စံးကတိၤန့ၣ် အရ့ဒိၣ်လံ. Collective ပှၤအါဂၤအတၢ်စံးကတိၤန့ၣ် အရ့ဒိၣ်ဝဲလံ. ခံဘီတဘီန့ၣ် interaction တဂၤဒီးတဂၤပတၢ်ဘၣ်ထွဲလိာ်သး ပိာ်မုၣ်ဒီးပိာ်ခွါ ပတၢ်အိၣ်ဖှိၣ်န့ၣ် လီၤဂာ်စဲဃဲး မူခိၣ်အဘီအမုၢ်လၢတၢ်ကွၢ်တလီတၢ်တအိၣ်န့ၣ်ဧါ. တၢ်လၢမူခိၣ်ဘီမုၢ်န့ၣ် ပိာ်မုၣ်တအိၣ်ပိာ်ခွါတအိၣ်ဘၣ်. ပိာ်ခွါတဒိၣ်န့ၣ်ပိာ်မုၣ်ဘၣ်, ပိာ်မုၣ်တဒိၣ်န့ၣ်ပိာ်ခွါဘၣ်. ပတၢ်အိၣ်ဖှိၣ်လီၤဂာ်စဲဃဲး မူခိၣ်ဘီမုၢ်ကစီဒီဧါ. ဖိသၣ်သ့ၣ်တဖၣ်န့ၣ် မ့ၢ်ဖိသၣ်ဆံးအဃိသတးန့ၣ်န့ၣ် ပလီအီၤသ့လီၤဧါ. ပနၢအီၤသ့ဧါ. ပတၢ်အိၣ်ဖှိၣ်န့ၣ်လီၤဂာ်စဲဃဲး မူခိၣ်ဘီမုၢ်ကစီဒီဧါ. Human human relationship, human animals relationship, human environment relationship ကဘၣ်ဂ့ၤဝဲဒၣ်. ဒီး structure level far far ဆိုတာ လၢတၢ်ဂုၤတၢ်ဂၤလၢပမၤလိဟံးန့ၢ် ဒီးပတၢ်အိၣ်ဖှိၣ်အတၢ်သိၣ်တၢ်သီသ့ၣ်တဖၣ်, ဒီးအကတၢၢ်တခါန့ၣ် cosmology level န့ၣ် world view လၢဟီၣ်ခိၣ်ထံၣ်ပတၢ်အိၣ်ဖှိၣ် ဒီးယွၤအမံၤဘၣ်တၢ်စံးထီၣ်ပတြၢၤကစီဒီဧါ. လၢဟီၣ်ခိၣ်ဒီတဘ့ၣ်အဂီၢ်, ဒီးသၢဂၤတဂၤလၢပကြၢးမၤလိလၢတၢ်ချၢ aside from Jesus Christ ပေါ့နော်, ကစၢ်ခရံာ်အလွဲပြီးတော့ John Maxwell ကဲထီၣ်တၢ်မၤလိဖးဒိၣ်လၢအဂီၢ် မ့ၢ်သရၣ်ဖးဒိၣ်တဂၤလၢ အမံၤဟူသၣ်ဖျါလၢဟီၣ်ခိၣ်ဒီတဘ့ၣ်ညါ, နအိးထီၣ်လၢ Google အပူၤန့ၣ် နကထံၣ်ဘၣ်အမံၤအါမး. John Maxwell န့ၣ် အဝဲတဲဝဲသၢဘီလီၤ. A leader knows the way. ခိၣ်နၢ်တဂၤန့ၣ် သ့ၣ်ညါဝဲဒၣ်ကျဲ, ကျဲအိၣ်အါကံလီၤနီၤ, မ့ၢ်ကကျဲတရံး tips to carry on, ကျဲတရံးလၢပကလဲၤဆူညါ, ခိၣ်နၢ်တဂၤန့ၣ် သ့ၣ်ညါဝဲကျဲ, အဝဲန့ၣ်န့ၣ် အဲၣ်ဒိးပာ်ဖျါတၢ်လဲၣ် must see ahead, တၢ်ကမၤအသးဒ်လဲၣ်, ကဘၣ်ပာ်စီဆှံသးဒီးကဘၣ်ထံၣ်စိဝဲဒၣ်ခိၣ်နၢ်တဂၤ, ဒီးကထံၣ်ဝဲကျဲ, ကျဲလၢဖိသၣ်သ့ၣ်တဖၣ်အတၢ်ဒိၣ်ထီၣ်, တၢ်မနုၤကြၢးအိၣ်လဲၣ်, ကျဲလၢသးစၢ်သ့ၣ်တဖၣ် မ့ၢ်ကနဒီနနၢ် experience near far လံ, ပှၤသးစၢ်သ့ၣ်တဖၣ်လိၣ်ဘၣ်တၢ်မနုၤလဲၣ်, ကထံၣ်စိဝဲဒၣ်ဒီးကသုးကျဲၤန့ၢ်ဝဲ, ဒီး a leader goes the way ခံခါတခါန့ၣ်, ထံၣ်ဝဲသ့ၣ်ညါဝဲလံ, ဒီး ကလဲၤဝဲဒ်အကျဲအသိး, some know but not apply, ငါပြောသလိုလုပ် ငါလုပ်သလိုမလုပ်နဲ့, ခိၣ်နၢ်အိၣ်အါမးလီၤ. သၢဘီတဘီန့ၣ် a leader shows the way န့ၣ်, ပှၤကျဲလီၤ ပှၤထံၣ်အီၤဘၣ်, ကဲထီၣ်တၢ်ကပီၤလၢပှၤဂီၢ်လီၤ. No I, ခိၣ်နၢ်လၢအဂ့ၤန့ၣ် no I, I န့ၣ်တအိၣ်ဘၣ်. သူဝဲတၢ်မနုၤလဲၣ်, ခိၣ်နၢ်လၢအဂ့ၤန့ၣ် we, ပဝဲသ့ၣ်တဖၣ်. အဃိသတးန့ၣ်ဒီး တနံၤညါအံၤ တၢ်ကစီၣ်လၢအမ့ၢ် tips to carry on မ့ၢ်ဝဲဒၣ်တၢ်ပာ်စီဆှံလီၤက့ၤပသး, မ့ၢ်ဝဲဒၣ်တၢ်ပာ်စီဆှံခိၣ်နၢ်သ့ၣ်တဖၣ်, ဒီးမ့ၢ်ဝဲဒၣ်ဒ်သိးပကလဲၤဆူညါပအးလီၤပသးလၢယွၤအစုပူၤ ဒီးလၢတၢ်ဆၢကတီၢ်အဖီခိၣ်န့ၣ် tips to carry on ပကလဲၤဆူညါအကျဲသရ့တဖၣ်န့ၣ် တၢ်မနုၤလဲၣ်. လၢတၢ်ကစီၣ်အပူၤ ယနာ်သပှၢ်တၢၢ်လၢ ပဝဲကိးဂၤဒဲး ပဒိကနၣ်အီၤ, ဒီးပကဒိးပၢဒိးဆှၢပသးလၢ သးမုၢ်စီဆှံ, သးမုၢ်စီဆှံကနဲၣ်ပကျဲ, ဒီးပသုတသးပ့ၤနီၣ် လၢဟ့ၣ်ဒံးတၢ်သၣ်လီၢ်လံၤလံၤ, ကစၢ်ယွၤတ့လီၤပဝဲပှၤဟီၣ်ခိၣ်ဖိကိးဂၤဒဲး, ဟ့ၣ်ဝဲပဝဲကိးဂၤဒဲး knowledge of truth and evil, တၢ်ကူၣ်သ့တၢ်သ့ၣ်ညါလၢ ပကသ့ပဲာ်ဖးနီၤဖး တၢ်ဂ့ၤဒီးတၢ်အၢအဆၢ, ဒီးမၤတၢ်ဂ့ၤ, တၢ်လၢအဂ့ၤန့ၣ် ပကဘၣ်တဲ, တၢ်လၢအတဂ့ၤန့ၣ်န့ၣ် ပကဘၣ်ထီဒါ, ဒီးပကလဲၤဆူညါလၢကျဲသရ့ ဃုာ်ဒီးယွၤအသးမုၢ် ဒိးပၢဒိးဆှၢပသးလၢ ယွၤအသးမုၢ်စီဆှံ, ဒီးမ်ယွၤအသးမုၢ်စီဆှံ, ဒီးမ်ခရံာ်အသူၣ်အသးအိၣ်လၢပဝဲကိးဂၤဒဲးအလိၤ လၢပတၢ်လဲၤဆူညါ, ဒီးပဆၢဂ့ၤဆၢဝါသကိးလိာ်ပသးလၢနံၣ်သီလါသီအံၤ, မ်ပကီၢ်တီအူပကူအံၤန့ၣ် ပူၤဖျဲးဒီးကျိချံမျိာ်သၣ်, ဒီးပူၤဖျဲးဒီးတၢ်ကူၣ်အၢကၠီၣ်သီတၢ်တတနနခဲလၢာ်, ဒီးပကလီၤဂာ်ဒ်သိးၡမၤရံဖိလၢအဂ့ၤတဂၤ, ဒီးပကလီၤဂာ်ဒ်သိးပကစၢ်ခရံာ်နဲၣ်ဝဲဒၣ် ဆှၢဝဲအသိသ့ၣ်တဖၣ်အကျါန့ၣ် သိလၢအဟါမၢ်န့ၣ် ဃုက့ၤဝဲဒၣ်, ဒီးမ်ပဝဲကိးဂၤဒဲးအဃိ ယွၤအမံၤကဘၣ်တၢ်စံးထီၣ်ပတြၢၤတၢ်မၤလၤကပီၤန့ၣ်တက့ၢ်. မးသဲ, လံာ်မးသဲအဆၢဒိၣ် 25 အဆၢဖိ 35, အဂ့ၢ်ဒ်အံၤ, တၢ်သၣ်ဝံၤအသး, ဒီးသုဟ့ၣ်အီၤယၤလီၤ. တၢ်သူယသးလၢထံ, ဒီးသုဒုးအီယၤလီၤ. ယမ့ၢ်ပှၤတမှံၤ, ဒီးသုတူၢ်လိာ်ယၤလီၤ. ယအိၣ်ဘ့ၣ်ဆ့, ဒီးသုဒုးကူဒုးသိးယၤလီၤ. ယဆူးယဆါ, ဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤ, ဒီးသုဟဲဆူယအိၣ်လီၤ. အဆၢဖိ 40 န့ၣ်, မ့ၢ်သုမၤဘၣ်ပှၤအဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမၤဘၣ်ယၤလီၤ. ဃိာ်ပူၤ, ပှၤလၢဘၣ်တၢ်စၢဃာ်အီၤလၢတၢ်တီတၢ်လိၤအဃိသ့ၣ်တဖၣ်အိၣ်, ပတၢ်အိၣ်ဖှိၣ်ဆူမဲာ်ညါ မ့ၢ်တမၤဒ်သိးမး ယနာ်လၢတဟါညါအံၤ tips to carry on, ပတၢ်အိၣ်ဖှိၣ်ဆီထံသီခရံာ်တၢ်အိၣ်ဖှိၣ်ဆူမဲာ်ညါ ကဘၣ်လဲၤတၢ်အကျဲသရ့သ့ၣ်တဖၣ်န့ၣ် ယနာ်လၢတၢ်ကစီၣ်အပူၤသုကနၣ်, ဒီးမ်ယွၤအသးမုၢ်စီဆှံပၢသုဆှၢသု, ဒီးအိၣ်ဒီးသုဆူညါ, ဒိၣ်ထီၣ်ထီထီၣ်လၢသးတမ့ၢ်ဘၣ် လၢနီၢ်ခိလၢနီၢ်သး, ဒီးလၢတၢ်အိၣ်ဖှိၣ်တဖုအံၤအဃိ မ်ယွၤအမံၤဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤထီဘိန့ၣ်တက့ၢ်. တၢ်ဘျုးဒိၣ်မးလီၤ.